ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ဟါညါဒုး ပထံၣ်လိာ်သးလၢတၢ်ကစီၣ်ကဒီးလံ. တၢ်ဂ့ၢ်တၢ်ကျိၤ တၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ဒီပုၢ်ဒီဝဲၢ်အါဂၤန့ၣ် ထီဘိသံကွၢ်ဝဲမ့ၢ်နီၤ, ဟဲလၢ comment ပူၤတဖၣ်ဒီး ယကစံးဆၢဝဲသ့ၣ်ဒီး ယတစံးဆၢ ခဲအံၤယကစံးဆၢညီတဘျီဃီလီၤမ့ၢ်နီၤ. သံကွၢ်ဝဲဒၣ်နီၤ, သုးက့ 7 န့ၣ် တခးတၢ်ဒံးဧါနီၤ, တၢ်မဟးခူက စ့ၣ်မတၢ်သ့ဘူးလၢ်နီၤ, စ့ၣ်မတၢ်သ့ဘူးလၢ်နီၤ. အဃိတၢ်န့ၣ် ဘၣ်သးသ့ၣ်ညါသုးက့ 7 ကဒုးတၢ်ဒီး အခဲအံၤဒီးကတဲပၠးဝဲဒီပုၢ်ဒီဝဲၢ်မ့ၢ်နီၤ. တနံၤညါအံၤ တၢ်ကစီၣ်ခိၣ်တီတၢတခါန့ၣ် KNLA သုးက့နီၣ်ဂံၢ် 7 နီၤ, ထီၣ်မၤန့ၢ်ဝဲသုးမီၤစိရိၤအသုးကလၢၤတဖျၢၣ်လံနီၤ, ထီၣ်ဝဲဒၣ်စခါန့ၣ် ကိးလၢယံၤကွဲတီၤ ဒီးအိၣ်ဖဲတိၤကၢ်အကပၤဖဲတၢ်ခွံတခီန့ၣ် ယံၤကွဲတီၤ ပှၤလၢအိၣ်အဝဲဆိကမိၣ်န့ၣ် အိၣ်ဝဲဒၣ်လၢ ပသ့ၣ်ညါလၢဖၣ်ကီၢ်ရ့ၣ်နီၤ, အိၣ်ဝဲဒၣ်လၢဖၣ်ကီၢ်ရ့ၣ်ဒီး အဝဲဒၣ်ပသ့ၣ်ညါလၢတနံၤဆါဒီး လူၢ်ပျဲၢ်ကီၢ်ဆၣ်ဟီၣ်ကဝီၤဖဲန့ၣ်မ့ၢ်နီၤ. ခီပညီန့ၣ် အိၣ်ဝဲဒၣ်န့ၣ် ပမ့ၢ်ကွၢ်လၢသုးက့ 6 တပၤန့ၣ် အိၣ်ဝဲဒၣ်လၢ ကၠဲးဒိ sorry မ့ၢ်ဝဲကၠဲးဒိဒီးကီၢ်ကရံးအဘၢၣ်စၢၤဖဲန့ၣ် အဝဲအိၣ်ဒၣ်န့ၣ်, ဒီးပမ့ၢ်အိၣ်လၢသ့ၣ်ငါကံနီၤတပၤန့ၣ် အဒ်န့ၣ် အဝဲနဘၣ်အိၣ်ဝဲဒၣ်တၢ်ကွၢ်လီၤမဲာ်လၢတပၤမ့ၢ်နီၤ. အဃိတၢ်န့ၣ် ပှၤလၢလ့လိာ်ဘၣ်ဟီၣ်ကဝီၤဖဲန့ၣ် ကသ့ၣ်ညါလီၤ ပယီၤကိးလၢနဘူး ဟီၣ်ကဝီၤနဘူး မြို့နယ် မ့ၢ်နီၤ. ဖဲန့ၣ် အဝဲဒၣ်ပသ့ၣ်ညါလၢယံၤကွဲတီၤ အစခါန့ၣ် အဝဲပသ့ၣ်ညါလၢအိၣ်ဒၣ်ဖဲ အဝဲမျၢ်မတၤန့ၣ်မ့ၢ်နီၤ, မျၢ်မတၤနီၤ, မျၢ်မတၤဟီၣ်ကဝီၤဖဲဖဲန့ၣ်န့ၣ် တဘူးတယံာ်လိာ်သးဘၣ် အိၣ်ဒၣ်ကျဲတဘိတိတိလီၤဖဲန့ၣ်, ဖဲဖဲန့ၣ်န့ၣ် စခါဝဲန့ၣ် KNLA သုးက့နီၣ်ဂံၢ် 7 ထီၣ်ခးဖျိးဝဲဒၣ်လံမ့ၢ်နီၤ. အဃိတၢ်န့ၣ် တၢ်ဂ့ၢ်တၢ်ကျိၤတၢတခါဝဲန့ၣ်, ဒီးတၢ်ကစီၣ်ခံခါတခါဒ်န့ၣ် ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်သုးမီၤစိရိၤလၢအဆီလီၤဝဲအသုးဂ့ၤတၢ်လီၢ်တတီၤလၢအဝဲဒၣ်အ့ရှါကျဲမုၢ်နီၣ်ဂံၢ် 8 လၢကိးဝဲဒၣ်လၢ ပြည်ထောင်စုလမ်းမကြီး ကျဲမုၢ်နီၣ်ဂံၢ် 8 လၢအမ့ၢ်ဝဲ ကီၢ်စၢဖှိၣ်အသုးကျဲလၢအအိၣ်ဝဲဒၣ်သုးက့ 6 ဒီးအဝဲ တလၢၤကီၢ်စဲၣ် ခီပညီန့ၣ် ကညီကီၢ်စဲၣ် တလၢၤကီၢ်စဲၣ်ဘၢၣ်စၢၤ ခီပညီန့ၣ် အိၣ်ဝဲဒၣ်လၢတၢ်တတီၤန့ၣ် အိၣ်ဝဲဒၣ်သုးက့ 6 ဒီးသုးက့ 4 ဒီးတလၢၤကီၢ်စဲၣ်ဘၢၣ်စၢၤ အဝဲကျဲမုၢ်တဘိန့ၣ် ဖဲန့ၣ်လၢပသ့ၣ်ညါဝဲဒၣ်လၢ မလွဲတီၤ စစ်ဆင်ရေးဂိတ် နီၤ, ဖဲန့ၣ်သုးမီၤစိရိၤသုးပာ်ဖှိၣ်န့ၣ် ကအိၣ်နီၣ်ဂံၢ် 70 ဘျဲၣ်န့ၣ် ပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်လဲၤထီၣ်ဒုးဝဲဖျိးဝဲလံစ့ၢ်ကီး ဘၣ်တၢ်တီခိၣ်ရိၣ်မဲအီၤလၢ KNLA သုးက့ 6 ဒီးအဝဲတီနီၣ်သုးကျိၤ သုးပာ်ဖှိၣ်သ့ၣ်တဖၣ်ဒီးပယီၤကၠီသးသုးဖိတဖၣ်ပၣ်ဃုာ်ဝဲ ဒီးတလၢၤသုးတၢ်ပၢၢ်ဆၢသုးပၣ်ဃုာ်ဝဲဒီးခးဖျိးဝဲသုးမီၤစိရိၤသုးကလၢၤတဖျၢၣ်န့ၣ်လံစ့ၢ်ကီး, ဒီးတၢ်ကစီၣ်သၢခါတခါဒီး ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲလၢမဟါက အဝဲလၢသုးက့ 6 တၢ်ပၢဟီၣ်ကဝီၤပူၤ ကီၢ်စၢသုးမီၤစိရိၤစခါလၢအမ့ၢ်ဝဲကွံလၢၢ်တၢ ဒီးယ့တယီ ဒီးပသ့ၣ်ညါဝဲဒၣ်လၢမဲၢ်တရီထၣ်အစခါသၢဖျၢၣ်အံၤန့ၣ် တၢ်ရှဲပျီက့ၤဝဲခဲလၢာ်ဒီး ခဲအံၤန့ၣ် KNLA ဒီး SOF ထီၣ်ဆီလီၤက့ၤအသးခဲလၢာ်ခဲဆ့, ဒီးတၢ်ဂ့ၢ်လၢကဲထီၣ်တ့ၢ်အသးသ့ၣ်တဖၣ်တၢ်ဒုးလၢ တၢ်ရှဲပျီက့ၤဝဲဟီၣ်ကဝီၤဒီးတၢ်ဆီလီၤက့ၤဝဲကီၢ်စၢတၢ်ဘံၣ်တၢ်ဘၢသုးသ့ၣ်တဖၣ်န့ၣ် SOF အသုးခိၣ် ခီပညီ PDF Special Force လၢ SOF အပှၤကတိၤတၢ်ပၢလၢမ့ၢ်ကူအီၣ်စၣ်ရှါ တဲဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤတဖၣ်ဒီးတဲပၠးဝဲဒီပုၢ်ဒီဝဲၢ်, မ့ၢ်ဝံၤဒီးပကလဲၤကဒီးလၢသုးက့ 5 တကပၤ ပသ့ၣ်ညါလၢခဲခဲစ့ၢ်ကီးတၢ်ဒုးစးထီၣ်ဒိၣ်ဒိၣ်မုၢ်မုၢ်လၢ မီၤစိရိၤသုးသ့ၣ်တဖၣ်တၢ်တြီ drone မ့ၢ်ပိၢ်အဃိဒီးတၢ်ကစီၣ်တၢ်ပိာ်ထွဲကဒီးသး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ပကလဲၤဝဲလၢတၢ်ကစီၣ်တပတီၢ်ဘၣ်တပတီၢ်န့ၣ်လီၤ ဒီပုၢ်ဒီဝဲၢ်နီၤ, သနာ်က့ခီယကနုာ်လီၤဆိလၢ computer တစဲးမ့ၢ်နီၤ. Okay, alright. This speaker. နကွၢ်စဲးဒီပုၢ်ဒီဝဲၢ်မ့ၢ်နီၤ. Okay. Alright. တၢ်မၤတၢ်ကစီၣ်အံၤန့ၣ် အဝဲန့ၣ်ဘၣ် အဝဲတဲတၢ်မ့ၢ်လီၤတံၢ်လီၤဆဲးအံၤမ့ၢ်နီၤ, တၢ်တဘျီတခီၣ်န့ၣ် ဟီၣ်ကဝီၤတၢ်လီၢ်တၢ်ကျဲန့ၣ် ပတဲမ့ၢ်တဘၣ်လိာ်သးန့ၣ် ကဲထီၣ်ဝဲတၢ်တံာ်တာ်လၢပှၤကနၣ်သ့ၣ်တဖၣ်ဒီး အဝဲပကတဲယၤလဲၣ် တယၤပီပခံတဘၣ်ဘၣ်ဒ်န့ၣ်မ့ၢ်နီၤ. Okay. Alright. Memory ဒီး computer ဘၣ်တပၢၢ် memory နီတဘျီဒီး memory နီတဘျီဒီး Alright, okay, ဒီပုၢ်ဒီဝဲၢ် ပကလဲၤလၢတၢ်ကစီၣ်တၢတပတီၢ်မ့ၢ်နီၤ. Okay, ကီၢ်သူလ့ၤတၢ်ပၢဟီၣ်ကဝီၤ တၢ်ကစီၣ်တၢတပတီၢ်န့ၣ်မ့ၢ် ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲ KNU ဖၣ်ကီၢ်ရ့ၣ် ပသ့ၣ်ညါဝဲဒၣ်လၢတနံၤဆါ ကီၢ်ဆၣ်ပကတဲမးတနံၤဆါလီၤမ့ၢ်နီၤ, ဒီးအဝဲနဘူး အဝဲ မြို့နယ် ပယီၤကိးဝဲဒ်န့ၣ်မ့ၢ်နီၤ, ဘၣ်ယၤနဘူးန့ၣ် ကမ့ၢ်တနံၤဆါလီၤ, မ့မ့ၢ်လၢအဝဲဒၣ် ပၣ်ကၠိန့ၣ် အဝဲဒၣ်ဘၣ်ယၤတၢ်ကရဲၣ်ကီၢ်ဆၣ်, မ့မ့ၢ်လၢ လူၢ်ပျဲၢ်ကီၢ်ဆၣ်န့ၣ် အကိးဝဲဒၣ်လၢ တၢ်ခနဲမ့ၢ်နီၤ, လူၢ်ပျဲၢ်ကီၢ်ဆၣ်န့ၣ် ကိးဝဲဒၣ်ယဲလဲၣ်, sorry ယကွဲးနီၣ်သးဝဲနီၣ်, လူၢ်ပျဲၢ်ကီၢ်ဆၣ်ဒ်န့ၣ် လၢပွဲ မြို့နယ် မ့ၢ်နီၤ, အဃိန့ၣ် ကီၢ်ဆၣ်သၢမ့ၢ်န့ၣ်ဒီး အဝဲနဘူးကီၢ်ဆၣ်ဒီး အဝဲနဘူးဒီးကမ့ၢ်ဝဲဒၣ်တနံၤဆါတၢ်ပၢဟီၣ်ကဝီၤလီၤမ့ၢ်နီၤ. ဖဲတန့ၣ်မ့ၢ်ကမၣ်ဒီးဝံသးစူၤအါဒီးလိာ်သးအံၤမ့ၢ်နီၤ, မ့တမ့ၢ်သုကွဲးလီၤဖဲ comment န့ၣ်သ့လီၤမ့ၢ်နီၤ, တၢ်လၢနဘူးန့ၣ်ပယီၤလၢကညီကျိာ်န့ၣ် မ့ၢ်ဒ်လဲၣ်ဒ်လဲၣ် နဘူးဟီၣ်ကဝီၤန့ၣ်, ဖဲန့ၣ်ဒီးအဝဲဒီပုၢ်ဒီဝဲၢ်အါဂၤဒီးကသ့ၣ်ညါထွဲ ယဲစ့ၢ်ကီးယကသ့ၣ်ညါထွဲဖဲန့ၣ်မ့ၢ်နီၤ. တၢ်လီၢ်ဖဲန့ၣ် လၢအမ့ၢ်ဝဲဒၣ်ယံၤကွဲတီၤ, ကိးဝဲဒၣ်ယံၤကွဲတီၤ, အဝဲယံၤကွဲတီၤသုးမီၤစိရိၤသုးကလၢၤအံၤန့ၣ် ပသ့ၣ်ညါဝဲဒၣ်လၢ KNLA သုးက့နီၣ်ဂံၢ်နွံ ဒီးအဝဲသုးပာ်ဖှိၣ်သ့ၣ်တဖၣ်ထီၣ်မၤန့ၢ်ဝဲလၢဂီၤဂီၤသီသီအဆၢကတီၢ်လီၤ. ဒီးပှၤလၢထီၣ်မၤန့ၢ်အကျါန့ၣ် ပှၤလၢပၣ်ဃုာ်ဒီးပတကိးညီမံၤလၢၤဘၣ်နီၤ, မ့ၢ်တဂၤလၢတဖုလဲၣ်, တယံာ်ဘၣ်ဒီးကထီၣ်လဲက့ၤဖံဘၣ်ခိၣ်တၢ်ပနီၣ်လီၤနီၤ, ပှၤတဖၣ်န့ၣ် အဃိန့ၣ်ပၣ်ဃုာ်ဝဲလီၤ. ဒီးဖဲမဟါကစဲးဒိသုးမီၤစိရိၤသုးကလၢၤန့ၣ် ပသ့ၣ်ညါလၢပှၤထီၣ်ဝဲဒၣ်စခါပူၤန့ၣ် ပှၤဖီၣ်သမူချုးဝဲမီၤစိရိၤသုးအကျါန့ၣ် ပၣ်ဃုာ်ဝဲဒၣ်ဒီး အဝဲဒၣ်စဲးဒိအကျါန့ၣ် ပၣ်ဃုာ်ဝဲဒီး ကညီဖီၣ်စုကဝဲၤတဒူၣ်လၢ အထုးဖးတ့ၢ်အသးဒီး အဝဲဒၣ် ပသ့ၣ်ညါထုးဖးတ့ၢ်အသးဒီး အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တဖုလၢ ပတကိးမံၤအသၣ်ဘၣ်မ့ၢ်နီၤ, အဝဲန့ၣ် အဝဲခါဆူညါန့ၣ်ကဖျါလီၤ မတၤတဂၤပှၤမတၤတဂၤပှၤလဲၣ်မ့ၢ်နီၤ. တၢ်တဖုန့ၣ်ဒ်န့ၣ် အဝဲသ့ၣ်ခဲန့ၣ်ဆီလီၤအသးအသုးဝဲလီၤန့ၣ် အိၣ်ဝဲဒၣ်လၢ သုးက့တၢဒီးသုးက့ယဲၢ်ဆၢတပၤန့ၣ်နီၤ, အိၣ်ဝဲဒၣ်ဖဲပမ့ၢ်တဲန့ၣ် အိၣ်လၢသုးက့ယဲၢ်တၢ်ပၢပူၤလီၤ, အိၣ်ဝဲဒၣ်လၢမဲာ်ကံၣ်ဟီၣ်ကဝီၤလၢန့ၣ် ပှၤတဖုန့ၣ် အပှၤန့ၣ် ပၣ်ဃုာ်ဖဲန့ၣ်ဝဲ တဲထဲန့ၣ်သုနၢ်ပၢၢ်လီၤမ့ၢ်နီၤ. အဃိန့ၣ် ပှၤတဖုန့ၣ် အိၣ်တၢ်တဖုန့ၣ် အပှၤန့ၣ် ပၣ်ဃုာ်ဖဲပှၤကျါဖဲန့ၣ် သနာ်က့ဒီး ပှၤရှဲပျီက့ၤလံမ့ၢ်နီၤ, တဲညီလိၤလိၤန့ၣ် မ့ၢ်တဲအီၤဒ်န့ၣ် အဝဲသ့ၣ်န့ၣ် ကနၣ်တမုာ်ဘၣ်မ့ၢ်နီၤ, အဃိသတးဒီးတဲဒၣ်ထဲန့ၣ်သုနၢ်ပၢၢ်သ့လီၤ. တၢ်ဃူတၢ်ဖိးန့ၣ် ပှၤဂုာ်ကျဲးစၢးလီၤ, ဘၣ်ဆၣ်နကစၢ်မ့ၢ်တဒုးဃူဒုးဖိးနသးဘၣ်န့ၣ် တမ့ၢ်တၢ်လၢအဃူအဖိးတန့ၢ်ဘၣ်နီၤ. ဒီးဒ်န့ၣ်အသိးစ့ၢ်ကီး ပှၤလၢအအီသံးအီတၢ်မူၤတၢ်ဘှီးတဂၤနာ်က့သ့ၣ်ဂ့ၤ နီၢ်ကစၢ်သးတၢ်ပီၢ်ယၢ်လီၤသးမ့ၢ်တအိၣ်ဘၣ်န့ၣ် နလဲၤကွဲန့ၢ်လွဲန့ၢ်အီၤလၢနကလဲၤဒုးဒုးအီၤထဲလဲၣ်ထဲလဲၣ်တန့ၢ်ဘၣ်မ့ၢ်နီၤ, ဘၣ်မ့ၢ်လၢကစၢ်သးဆီတလဲလီၤ. အဃိန့ၣ်စ့ၢ်ကီးနီၤ တနံၤညါအံၤစ့ၢ်ကီးန့ၣ် ဒ်န့ၣ်အသိးစ့ၢ်ကီး သုးက့နွံတၢ်ဒုးအံၤန့ၣ် တဘျီခါဒီးပှၤမုၢ်လၢ်ဝဲလၢကဒုးတၢ်ကဒုးတၢ်နီၤ, သနာ်က့တၢ်လၢတၢ်ကန့ၣ်ဟဲဝဲလီၤ. နကလဲၤဒုးဒုးအီၤတၢ် တမ့ၢ်နတၢ်ခွဲးတၢ်ယာ်အိၣ်နီတမံၤ အဒုးန့ၢ်နၤတၢ်အါမ့ၢ်ဧါ, အခီပညီန့ၣ် အခါမ့ၢ်တုၤဝဲလၢအရဲၣ်ကျဲၤဝဲဒီး ပာ်ပနီၣ်ဝဲဒၣ်ဆၢကတီၢ်မ့ၢ်တုၤန့ၣ် ကမၤဝဲဒၣ်လီၤ. အဃိန့ၣ် ခိၣ်နၢ်တၢ်မၤအိၣ်လၢခိၣ်နၢ်စုပူၤလီၤ. ဒ်န့ၣ်အသိးဘၣ်ဃးတၢ်ဂ့ၢ်အံၤ ပသ့ၣ်ညါဝဲဒၣ်တၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ် မျၢ်မတၤ, ပှၤအိၣ်လၢမျၢ်မတၤသုကသ့ၣ်ညါလီၤ. မျၢ်မတၤနီၤ အဝဲဖဲန့ၣ်အိၣ်ဒီးစ့ၢ်ကီးသီခါဖၠၣ်ဖးဒိၣ်ဖျၢၣ်မ့ၢ်နီၤ, မျၢ်မတၤနီၤ သဝီဖိတဂၤတဲဖျါထီၣ်ဝဲဒ်အံၤ, ဖဲလါမး 23 သီ 2024 ဂီၤခီဂီၤဂီၤန့ၣ် တဲဝဲဒၣ် KNLA သုးက့နွံသုးသ့ၣ်တဖၣ်ဟဲဒီဒူၣ်လီၤတဲဝဲ သုးမုၢ်သ့ၣ်တဖၣ်န့ၣ်, ဘၣ်ဆၣ်သနာ်က့အကျါန့ၣ်တနီၤန့ၣ် တထီဖံဘၣ်ခိၣ်တၢ်ပနီၣ်ဘၣ်တဲဝဲ အဝဲဒီးတနီၤန့ၣ် သုးက့နွံသုးလဲၤလဲၤလီၤ တဲဝဲဒီဒူၣ်လီၤ. ဒီးအဝဲသ့ၣ်ထီၣ်ခးဝဲဒၣ် တဲဝဲဒၣ် ယံၤကွဲတီၤစခါန့ၣ် တဖျးမဲာ်ဖိလီၤ ထီၣ်ခးဝဲ ပြးနၤတကၠိၢ်ဖိဝံၤဒီး တဲဝဲဒၣ် KNLA သုးသ့ၣ်တဖၣ်ထီၣ်မၤန့ၢ်ဝဲဝံၤ မၤန့ၢ်ဃုာ်ဝဲဒီးတၢ်စုကဝဲၤန့ၣ် ကအိၣ်ဝဲ ဟးက့ၤလီၤဂဲၤကရံၣ်ပၣ်ကဝဲၤလၢကျဲပူၤန့ၣ် ကအိၣ်ဝဲဒၣ်တၢ်စုကဝဲၤ 15 ခိၣ်ဃၣ်ဃၣ်စ့ၢ်ကီးလီၤ. ဖျါဒ်န့ၣ် သဝီဖိတဂၤတဲဝဲ သုးမီၤစိရိၤတဖၣ်အဝဲ သနာ်က့ လၢတၢ်လီၢ်အဂၤန့ၣ် ခးတပျုာ်တပျီၤလီၤကျိဖးဒိၣ်ဆူသဝီပူၤတဖၣ် လၢယံၤအဝဲဒၣ် ပျၢ်မတၤသဝီပူၤစ့ၢ်ကီးလီၤတဲာ်ဝဲ ကျိဖးဒိၣ်သ့ၣ်တဖၣ်လီၤတဲာ်ပိၢ်ဖးအိၣ်ဝဲစ့ၢ်ကီးန့ၣ်လီၤ. ဒီးသဝီဖိတနီၤဃ့ၢ်ပျံၤတၢ်ဒီးဃ့ၢ်ပူၤဖျဲးသးသမူအိၣ်ဝဲစ့ၢ်ကီးလီၤ. ဖဲ KNLA သုးပာ်ဖှိၣ်တဖၣ်ထီၣ်မၤန့ၢ်ဝဲ သုးမီၤစိရိၤ ယံၤကွဲတီၤစခါ ဝံၤအလီၢ်ခံ သုးမီၤစိရိၤသုးကလၢၤလၢအိၣ်ဆီလီၤသးလၢ လိုင်းဝါတကပၤ ခီပညီလၢသုးက့ဃုတၢ်ပၢတပၤမ့ၢ်နီၤ လၢ လိုင်းဝါတပၤန့ၣ် အဝဲတပျုာ်ဃီၤဝဲဒၣ်ကျိဖးဒိၣ်မ့ၢ်နီၤ ကျိဖးဒိၣ်ဆူသဝီကပိာ်ကပၤ လၢအိၣ်ဒီး လိုင်းဝါဟီၣ်ကဝီၤတဖၣ်ခးလီၤဝဲဝးဝးစ့ၢ်ကီးန့ၣ်လီၤ တဲဝဲဒၣ် တဖၣ်လီၤ. ဆၢကတီၢ်ခဲအံၤသဝီဖိတဖၣ်ဒီး ကတီၤထီၣ်သးဒီး ပျံၤတၢ်ဖုးတၢ်ဒီးတနီၤဃ့ၢ်အိၣ်ကဒၢဝဲဒၣ်လံန့ၣ်လီၤ. ဆၢကတီၢ်ခဲအံၤ KNU ဖၣ်အၣ်ကီၢ်ရ့ၣ် တနံဆါကီၢ်ဆၣ် KNLA သုးက့နီၣ်ဂံၢ်နွံတၢ်ပၢဟီၣ်ကဝီၤ အဝဲဒၣ် ခါလၢကဟဲန့ၣ် တၢ်ဒုးကကဲထီၣ်ဝဲဒိၣ်ဒိၣ်မုၢ်မုၢ်အဃိန့ၣ် တၢ်ကစီၣ်တဖၣ်တၢ်ရၤလီၤဝဲလံ. တၢ်ကစီၣ်ပူၤဃုထီၣ်စ့ၢ်ကီးဝဲဒၣ်လၢ တၢ်ကစီၣ်ပူၤ ဃုထီၣ်စ့ၢ်ကီးဝဲဒၣ်လၢ အဝဲဒၣ် အဝဲ ဃုထီၣ်စ့ၢ်ကီးဝဲဒၣ်သဝီဖိတဖၣ်ဖဲတနံဆါအကီၢ်ဆၣ်ပူၤန့ၣ် အိၣ်ဒီးတၢ်ဘၣ်ယိၣ်ဒိၣ်မးန့ၣ်လီၤ. ဃုထီၣ်ဝဲလၢတၢ်ကစီၣ်ပူၤလံ တယံာ်ဘၣ်န့ၣ် တဲဝဲဒၣ် အဝဲပသ့ၣ်ညါလၢ KNLA သုးက့နွံ အဝဲတၢ်ပၢဟီၣ်ကဝီၤပူၤန့ၣ် တၢ်ဒုးကဒိၣ်ထီၣ်ဝဲဒိၣ်ဒိၣ်မုၢ်မုၢ်လီၤ တဲဝဲဒၣ်. စးထီၣ်ဖဲ တၢ်တတီၤညါအံၤ တၢ်တနွံအံၤပတီၢ်ပူၤန့ၣ် KNLA သုးက့နီၣ်ဂံၢ်နွံဟီၣ်ကဝီၤပူၤ တၢ်အိၣ်သးတဂ့ၤဒိၣ်ဒိၣ်လၢၤဘၣ် တဲဝဲဒၣ် ကိၢ်ကိၢ်လၢၤလၢၤထီၣ်လံ. KNLA သုးက့နွံကစးထီၣ်ဝဲတၢ်ဒုးဖးဒိၣ်လီၤ. KNLA သုးက့နီၣ်ဂံၢ်နွံ ခိၣ်နၢ်တဖၣ် အိၣ်ဖှိၣ်သကိးဒီးစဲးလီၤဝဲဒၣ်စုပနီၣ်ခဲလၢာ်လံန့ၣ်လီၤ တဲဝဲဒၣ်. ဃုာ်ဒီးလီၢ်ခၢၣ်သးဝဲၤလီၢ်သုးသ့ၣ်တဖၣ်လီၤ. ခီပညီန့ၣ် ပှၤတၢ်ဘၣ်သမုၢ်ခိၣ်အံၤ sorry ဒီပုၢ်ဒီဝဲၢ် တဲတဲဒၣ်ဒီး အဝဲနအိၣ်အထံခါအံၤ တၢ်အိၣ်သးတဂ့ၤဘၣ် အဝဲ ခီပညီန့ၣ်ဒီး အဝဲတဘျီညါအံၤ ကီၢ်ရ့ၣ်ခိၣ်နၢ်မ့ၢ်ဂ့ၤ သုးခိၣ်သုးနၢ်သ့ၣ်တဖၣ်အိၣ်ဖှိၣ်ဒီးစဲးလီၤဝဲစုပနီၣ်လံ. ခီပညီသုးက့နွံပူၤဒီး KNU လီၢ်ခၢၣ်သးဒိၣ်ကတၢၢ်တအိၣ်ဖဲလီၤမ့ၢ်နီၤ. အဃိန့ၣ် ကစးထီၣ်ဝဲတၢ်ဒုးလီၤတံၢ်လံ. အဝဲသ့ၣ်န့ၣ် ဆဲးလီၤစုပနီၣ်လံမ့ၢ်နီၤ, ထိလီၤစုမုၢ်လံ, ဒ်န့ၣ် ဒီးလၢတၢ်ဂ့ၢ်ဝဲအံၤအဖီခိၣ်သဝီဖိသ့ၣ်တဖၣ်န့ၣ် ဖဲသုးက့နွံဟီၣ်ကဝီၤပူၤန့ၣ် တဲဝဲဒၣ် သုးက့နွံခိၣ်နၢ်တဖၣ်ကစးထီၣ်ဝဲတၢ်ဒုးအမဲာ်သၣ်န့ၣ် လီၤတံၢ်လံန့ၣ်လီၤ. အဝဲသ့ၣ်ဘိးဘၣ်ရၤလီၤလၢ တယံာ်ဘၣ် နဘူစခါနာ်က့ ကထီၣ်ခးဝဲလီၤ. ကထီၣ်ခးဝဲနဘူစခါ သုးကလၢၤ ကယဲၢ်မ့ၢ်အိၣ်လၢ သုးက့နွံဟီၣ်ကဝီၤပူၤန့ၣ် ကမၤရှဲဝဲခဲလၢာ်, တၢ်လီၤဖးအိၣ်ထီၣ်ဖဲသူမှဲထၣ်ဒီး တၢ်ဒုးကဘၣ်ကတၢၢ်က့ၤဝဲဖဲ သူမှဲထၣ်လီၤ တဲဝဲဒ်န့ၣ်. ဒ်န့ၣ်ဒုးဆိကမိၣ် တၢ်ခါဒုးသီၣ်ဘၣ်ယၤတဘုသီလံနီၤ, သနာ်က့ဒီး အဝဲပှၤအါဂၤကသ့ၣ်ညါလီၤမးနီၤ. မ့ၢ်လီၤမးနီၤ, ပှၤကညီဖိန့ၣ် လီၤဖးဝဲဒိၣ်ကတၢၢ်န့ၣ် ဖဲသူမှဲထၣ်န့ၣ်လီၤမးနီၤ. အဃိန့ၣ် တၢ်မၤနၢၤကဘၣ်ကတၢၢ်က့ၤဝဲဖဲသူမှဲထၣ်လီၤ တဲဝဲဒ်န့ၣ်. ဘၣ်ဃးဒီးသုးမီၤစိရိၤ ယ့ကွဲတီၤစခါအံၤ အိၣ်ဆီလီၤအသးဖဲကီးတရံးကျဲ လၢနကလဲၤဃီၤဆူနဘူနီၤ, သန့ဆါဟီၣ်ကဝီၤတပၤမး နဘူတပၤ ဖဲတိၤကၢ်အမဲာ်ညါ လီၢ်မဲာ်ညါ လီၢ်ခံဖဲမဲာ်ညါဖဲန့ၣ် လၢမ့ၢ်ဝဲ မၠၣ်မတၢ်သဝီအဘၢၣ်စၢၤန့ၣ်လီၤ. တဲဝဲဒၣ် တၢ်ဒုးကဲထီၣ်အဃိ ဟီၣ်ကဝီၤသုးက့နွံ ဟီၣ်ကဝီၤပူၤသဝီဒ်မ့ၢ်ဝဲဒၣ်မၠၣ်မတၢ် နီၣ်တပၣ်နီၤ, ကိးဒၣ်လၢနီၣ်တပၣ် ထံဖိစၣ် ဒီး အဝဲ စ့ၣ်ဖူကိ သဝီတဖၣ်န့ၣ် သဝီဖိသ့ၣ်တဖၣ်စးထီၣ်ကတဲာ်ကတီၤသးလၢကသုးလီၢ်သုးကျဲဒီး ဃ့ၢ်အိၣ်ကဒုအသးလံန့ၣ်လီၤ. တဲဝဲဒၣ်မးနီၤ. ဖဲအပူၤကွံာ်လါမး 19 သီ 2024 နာ်က့ KNLA သုးက့နွံတၢ်ပၢဟီၣ်ကဝီၤလၢမဲၢ်တဝီဆူနိၣ်ဒ့သူမှဲကၢၢ်ခိၣ်တကပၤစ့ၢ်ကီး သနာ်က့ဖဲန့ၣ် KNLA ဒီးသုးမီၤစိရိၤတၢ်ဒုးစးထီၣ်ကဲထီၣ်ဝဲ အဆိကတၢၢ်ဖဲန့ၣ်တဘျီစ့ၢ်ကီးန့ၣ်လီၤ. ဖဲန့ၣ်ဒုးသုးက့နွံနပၢ်တ့ၢ်နၢ်ဟူဒီဒူၣ်မးနီၤ. အဝဲန့ၣ်မ့ၢ်ဝဲဒၣ်သုးက့နွံတၢ်ဒုးလၢ တၢ်ထီၣ်ရှဲခးဖျိက့ၤဝဲဒၣ် ပသ့ၣ်ညါဝဲဒၣ် ယ့ကွဲတီၤစခါစးလံမးနီၤ, ခးလံနီၤ. အဃိတၢ်န့ၣ် အဝဲ ပှၤလၢမုၢ်လၢ်လၢကခးသ့ၣ်တဖၣ်ဒီး ဒ်သုမုၢ်လၢ်တၢ်အသိးဒီး အဝဲဒၣ်သုသုးမုၢ်သံၣ်ဘိသ့ၣ်တဖၣ်ဒီးကတီၤသး, ဘၣ်ဆၣ်သနာ်က့ဒီး လၢ သု အဝဲ တၢ်သးအိၣ်တပၤဟီဒ်န့ၣ် သုကဘၣ်ရဲၣ်ကျဲၤကတီၤက့ၤ နမ့ၢ်သုးမုၢ်သုဒါလီၤမးနီၤ. တၢ်န့ၣ်တဲလိာ်ကွဲလီၤ သနာ်က့ဒိးသ့ၣ်ညါသုလၢသးလီၤမးနီၤ. သုသးမ့ၢ်မံလၢပှၤခးဒီး သးမံသ့, သုသးမ့ၢ်တမံဒံးဘၣ်ဒီး ပတဲတသ့ဘၣ်မးနီၤ. အဃိန့ၣ် တဲလၢတၢ်ဒုးတၢ်ယၤအိၣ်ထီၣ်လံလီၤဒ်န့ၣ် တၢ်သံတၢ်ပှၢ်တၢ်ပိာ်ထွဲထီၣ်ခံ တၢ်ဘၣ်လဲလိာ်သးသမူန့ၣ်အိၣ်ဝဲလီၤ. တၢ်လၢတၢ်ဒုးန့ၣ် တမ့ၢ်တၢ်လၢဒုးသးခုတၢ်ဘၣ်. သနာ်က့ တၢ်ကဘၣ်ရှဲမၤပျီက့ၤ ဒုၣ်ဒါသ့ၣ်တဖၣ်အံၤ လၢဟဲဒိၣ်စိလၢပကညီဟီၣ်ကဝီၤပူၤန့ၣ် ပကညီခိၣ်နၢ်သ့ၣ်တဖၣ်ဒုးအီၣ်မ့ၤဒီးကသ့ၣ်ညါဝဲလီၤ. သနာ်က့သးဆး တနီၤတနီၤန့ၣ်သးတဆးဘၣ်မးနီၤ, အိၣ်လီၤ. တၢ်ခဲလၢာ်ကျါန့ၣ် တမ့ၢ်ထဲလၢခိၣ်နၢ်ဘၣ် လၢဖိလံၤပြံပြါသးကျဲအိၣ်စ့ၢ်ကီးလီၤ တၢ်သ့ၣ်တဖၣ်န့ၣ်မးနီၤ. ဒ်လဲၣ်ဒ်လဲၣ်ဒီး ပကလဲၤကဒီးတၢ်ကစီၣ်ခံခါတခါ တၢ်ကစီၣ်ခံခါတခါဒ်န့ၣ် လၢပသ့ၣ်ညါဝဲဒၣ်လၢ အဝဲဒၣ်ကညီကီၢ်စဲၣ်ဒီးတလၢၤကီၢ်စဲၣ်အဘၢၣ်စၢၤ လၢပမ့ၢ်ကွၢ်လၢအဝဲတၢ်အိၣ်သးအီၤဒ်န့ၣ် ကမ့ၢ်ဝဲဒၣ် KNU အဝဲဒၣ် အဝဲဒူပျၢ်ယၤကီၢ်ရ့ၣ် ဒီးပသ့ၣ်ညါဝဲဒၣ်လၢ KNU အဝဲဒၣ်အဝဲတခါန့ၣ် ကမ့ၢ်ဝဲလၢ အဝဲဘျ့ၣ်တဝဲၤ ကီၢ်ရ့ၣ်တပၤမးနီၤ. အဃိန့ၣ် အဝဲပကသ့ၣ်ညါလၢ သုးက့လွံၢ်ဒီးသုးက့ဃုအဘၢၣ်စၢၤဒီးတလၢၤကီၢ်စဲၣ်ဖဲန့ၣ်န့ၣ် လၢပသ့ၣ်ညါဝဲဒၣ် ကျဲမုၢ်တဘိလၢအမ့ၢ်ဝဲဒၣ် ယ့စူဒဝဲၤ လၢကျဲမုၢ်နီၣ်ဂံၢ်ဃိး လၢပယီၤကိးန့ၢ်ဝဲမံၤလၢ ပြည်ထောင်စုလမ်းမကြီး နီၤ ကီၢ်စၢဖှိၣ်ကျဲမုၢ် လၢဖဲဆီလီၤဝဲဒၣ်အသုးတၢ်လီၢ်ကိးဒၣ် မလွဲတောင် အဝဲ စစ်ကောင်စီ စစ်ဆင်ရေးဂိတ် ဖဲန့ၣ်မးနီၤ. အဝဲန့ၣ် သုးမီၤစိရိၤသုးသ့ၣ်တဖၣ်န့ၣ် အသုးနီၣ်ဂံၢ်ဖဲန့ၣ် ပာ်ဖှိၣ်သးန့ၣ် ကအိၣ်ဝဲပှၤကညီ 70 ညါ ဖဲန့ၣ်န့ၣ် သ့ၣ်ညါလၢအမ့ၢ်နီၤ ကီၢ်စၢဖှိၣ်သုး ကီၢ်စၢဖှိၣ်ကျဲမုၢ်အဖီခိၣ်အံၤန့ၣ် တဲဝဲဒၣ်မးနီၤ အဝဲတၢ်သမံသမိးက့ၤအံၤန့ၣ် ဖဲ အဝဲတၢ်လီၢ်ဟီၣ်ကဝီၤဖဲန့ၣ် တတုၤတတီၤ ဒီးအဝဲဒၣ်သဝီလၢ ပျူစောထီး အိၣ်ဝဲဒၣ်အါကတၢၢ်. ခီပညီ ပျူစောထီး န့ၣ် ကဲဝဲ ပြည်သူ့စစ် လီၤမးနီၤ, ပယီၤသုးဘံၣ်ဘၢသုးသ့ၣ်တဖၣ်န့ၣ် ကဲမ့ၢ်တဲလၢယိၤကျိာ်န့ၣ် အီစီၤသုးတဖၣ်န့ၣ်မးနီၤ, ဟးအိၣ်ဒီး ပြည်သူ့စစ် သ့ၣ်တဖၣ်န့ၣ်နီၤ, အဝဲအိၣ်ဝဲဒၣ်ဖဲ မင်းသားကျေးရွာ ကိးဒၣ် မင်းသားကျေးရွာ ခွါဂဲၤဒိသဝီ ကညီကိးဝဲပတဲ, ပှၤဘၣ်သးသ့ၣ်ညါ မင်းသား ဘၣ်သးထံၣ် မင်းသား လဲၤကွၢ်ဖဲန့ၣ် မင်းသား အိၣ်ဒီဒူၣ်လီၤဖဲန့ၣ်, မင်းသား မင်းသမီး တအိၣ်ဘၣ်, မင်းသမီးကျေးရွာ တကိၣ်လၢဂၤတဖျၢၣ်သ့ၣ်ညါဘၣ်နီၤ, သနာ်က့ ပှၤလၢလဲၤန့ၢ်ဒီး အဖိအမါဖဲန့ၣ် ကဲထီၣ်ဝဲ မင်းသား မါ မင်းသမီး လီၤမးနီၤ, ခီပညီန့ၣ် ခွါဂဲၤဒိ အဝဲသဝီဖဲန့ၣ်နီၤ, ဖဲလါမး 23 သီ 2024 နံၣ် တၢ်ဘၣ်တၢ်တီခိၣ်ရိၣ်မဲဝဲတၢ်ဒုးဘျီဝဲအံၤန့ၣ် ပှၤလၢ plan လီၤတၢ်န့ၣ် မ့ၢ်ဝဲ KNLA အသုးလီၤ. ဒီးပှၤလၢလဲၤတၢ်တဖၣ်န့ၣ် မ့ၢ်ဝဲဒၣ်တီနီၣ်သုးကျိၤ PDF ပှၤသ့ၣ်တဖၣ် အသုးဒ့သုးရ့ၣ်ပာ်ဖဲန့ၣ်ခဲလၢာ် ယတကိးညီလၢမံၤတၢ်ဖးထီကံညါပာ်ဖဲန့ၣ်လီၤ. အသုးဒ့န့ၣ်အိၣ်တုၤလၢဃုညါ တီနီၣ်သုးကျိၤ ဒီးပှၤတၢ်ပၢၢ်ဆၢသုးပာ်ဖှိၣ်အဂၤသ့ၣ်တဖၣ် ထီၣ်မၤန့ၢ်ဝဲဒၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ လၢကိးဝဲဒၣ် ကၣ်ဖီၣ်ဟီၣ်ကဝီၤ PDF နီၤ လၢကိးလီၤမံၤလၢ ကၣ်ဖီၣ် အဝဲ Defense Force ပှၤဘၣ်မူဘၣ်ဒါတဂၤ အသုးဒ့လွံၢ် ခီပညီန့ၣ် အိၣ်ဝဲဒၣ်လၢတီနီၣ်သုးကျိၤပူၤ အသုးဒ့လွံၢ်န့ၣ် ပာ်ဖျါထီၣ်ဝဲတၢ်ဂ့ၢ်န့ၣ်လီၤ. မ့မ့ၢ်လၢ ပျူစောထီး အိၣ်ဆီလီၤဝဲစခါတဖျၢၣ်န့ၣ် ပှၤဖီၣ်စုကဝဲၤ အဝဲ ပန့ၣ် ပှၤဖီၣ်စုကဝဲၤအဂၤဒီးနီၤ တဲဝဲဒၣ် အဝဲ သုးမီၤစိရိၤသုးဖိန့ၣ်နီၤ ခဲလၢာ်ခဲဆ့န့ၣ် ကအိၣ်ဝဲဒၣ်ဖဲန့ၣ် 15 ဂၤ, ဒီးပှၤလၢအဖီၣ်စုကဝဲၤလၢအဂၤသ့ၣ်တဖၣ်ဒ်သိး ပြည်သူ့စစ် န့ၣ် ကအိၣ်ဝဲဒၣ်အဂၤ 30, ဒီးမ့မ့ၢ်လၢအဝဲဒၣ် ကိးဒၣ် အရံခံစစ်တပ် မ့ၢ်နီၤ သုးလၢကတီၤသးလၢ အကလူၤထီၣ်ဝဲစ့ၢ်ကီး အိၣ်တီၢ်လၢ ခံစစ်စခန်း ဝံၤန့ၣ် အိၣ်ဒၣ်ဂၤ 20, ခဲလၢာ်ခဲဆ့န့ၣ် ပှၤကညီ 70 ဂၤန့ၣ် တဲဝဲဒၣ် တၢ်ထီၣ်မၤန့ၢ်အဝဲဒၣ် အဝဲတဘျီဃီန့ၣ် ပျူစောထီး ပျူစောထီးစခန်းဝံၤန့ၣ် တၢ်ဒွဲၣ်အူကွံာ်ဝဲဒၣ် ပျူစောထီးဒီး မီၤစိရိၤသုးပာ်ဖှိၣ်အစခန်းတဖျၢၣ်ဝံၤအလီၢ်ခံန့ၣ် တဲဝဲဒၣ်တၢ်ဒုးကတီၢ်န့ၣ် ပျူစောထီးဒီးသုးမီၤစိရိၤသုးပာ်ဖှိၣ်သ့ၣ်တဖၣ်န့ၣ် သံဝဲဒၣ် 15 ဂၤ, မ့မ့ၢ်လၢ KNLA PDF တကပၤအီၤဒ်န့ၣ် သံဝဲဒၣ်တဂၤ ဒီးဘၣ်ဒိဝဲဒၣ်ခံဂၤ, ဒီးသဝီလၢအမ့ၢ် ပျူစောထီးသဝီလၢ မင်းသားသဝီတဖျၢၣ်အံၤန့ၣ် အကပိာ်ကပၤသဝီလၢအမ့ၢ်ဝဲဒၣ်ဒ်ကိးဝဲဒၣ်လၢ အဝဲ သုံးစုသဝီမ့ၢ်ဂ့ၤ, ခီပညီန့ၣ် သၢကရူၢ်ပာ်ဖှိၣ်မ့ၢ်နီၤ, သၢစုသဝီမ့ၢ်ဂ့ၤ, စ့ပၣ် စ့ပၣ်သဝီတဖၣ်န့ၣ် ခီဖျိလၢသုးမီၤစိရိၤဘိးဘၣ်ရၤလီၤဝဲဒၣ်လၢတၢ်ကဘၣ်နုာ်လီၤကဲဝဲဒၣ်သုးသဲစးတၢ်ဘျၢဝံၤတၢ်ဂ့ၢ်ဝံၤလီၢ်ခံ မီၤစိရိၤသုးသ့ၣ်တဖၣ်နုာ်လီၤဝဲလၢသဝီသ့ၣ်တဖၣ်ပူၤဒီး ဟးကရၢကရိထီၣ်ဝဲသဝီဖိသ့ၣ်တဖၣ်အံၤ, ဒီးမၢဆူၣ်န့ၢ်ဝဲလၢတၢ်ကဖီၣ်ထီၣ်စုကဝဲၤဒီး အဝဲဂ့ၢ်လိာ်ဝဲလၢကျဲဘိဘိကလုာ်လုာ် မၤပျံၤမၤဖုးဝဲဒီး ဃ့အီၣ်လီၤဝဲကျိၣ်စ့သ့ၣ်တဖၣ်အဃိ, တၢ်ဂ့ၢ်ဝဲအံၤအဖီခိၣ်န့ၣ် ပှၤဖီၣ်စုကဝဲၤလၢတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်န့ၣ် အဝဲကတီၤထီၣ်အသးဒီးနုာ်လီၤရှဲပျီက့ၤဝဲဒၣ် မီၤစိရိၤသုးသ့ၣ်တဖၣ်လၢ အဝဲသ့ၣ်ဟူးဂဲၤဒီးက့ၤပာ်ဖှိၣ်အသးဖဲကိးဝဲဒၣ်လၢ မလွဲတီၣ်အက့ၤစခန်း မ့ၢ်တၢ်မၤရှဲဝဲဒၣ်ခဲလၢာ်န့ၣ်လီၤ. တၢ်ဒုးကတီၢ်ပှၤတၢ်ပၢၢ်ဆၢသုးပာ်ဖှိၣ်ဖိလၢအပၣ်သ့ၣ်တဖၣ်န့ၣ် ဘၣ်တၢ်တီခိၣ်ရိၣ်မဲအီၤတၢ်ဖျဲအီၤန့ၣ် မ့ၢ်ဝဲ KNLA သုးက့နီၣ်ဂံၢ် 6, ဒီးပှၤလၢနုာ်လီၤတၢ်ဒုးသ့ၣ်တဖၣ်န့ၣ် မ့ၢ်ဝဲဒၣ်တီနီၣ်သုးကျိၤ လၢပသ့ၣ်ညါလၢအမ့ၢ် YFT, ဒီးတီနီၣ်သုးကျိၤသုးဒ့ 3, သုးဒ့ 4, ဒီးသုးဒ့ 6, ဒီးသုးဒ့ 7, ဒီးတဲဝဲဒၣ်တီနီၣ်သုးကျိၤ YDF ပၣ်ဃုာ်ဝဲ, ဒီးတလၢၤသုးတၢ်ပၢၢ်ဆၢလၢ MSRF ဒီးပယီၤကၠီသၣ်သုး လၢ ABSDF အသုးဒ့ 1 တဖၣ်ပၣ်ဃုာ်ဝဲ, ဒီးဒဝဲၢ်အသုး ဘျ့ၣ်ဒဝဲၢ်တဖၣ် ဒဝဲၢ်သုး PDF သုးဒ့ 1 တဖၣ် ပာ်ဖှိၣ်ဃုာ်အသးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးလၢ ကျဲမုၢ်နီၣ်ဂံၢ် 8 လၢကီၢ်စၢဖှိၣ်အကျဲမုၢ်လၢစံၣ်ဝဲဒၣ်လၢဘျ့ၣ် အဝဲသုးက့ 4 ဘျ့ၣ်ဒဝဲၢ်တဖၣ်ဒီး အဝဲဒၣ် ယ့အဘၢၣ်စၢၤဖဲန့ၣ်န့ၣ်လီၤ. ပကလဲၤကဒီးတၢ်ကစီၣ်လၢလီၢ်ခံကတၢၢ်တခါဒီပုၢ်ဒီဝဲၢ်, တၢ်ကစီၣ်လီၢ်ခံကတၢၢ်တခါန့ၣ် ဘၣ်ထွဲဘၣ်ဃးဝဲတၢ်ဂ့ၢ်တၢ်ကျိၤလၢပသ့ၣ်ညါဝဲလၢမဟါကကီၢ်စၢဖှိၣ် မီၤစိရိၤအသုးလၢအဃ့ၢ်ဖျိးသ့ၣ်တဖၣ်တၢ်ဂ့ၢ်လၢပသ့ၣ်ညါဝဲဒၣ်လၢ PDF SOF ဒီး KNLA တီခိၣ်ရိၣ်မဲဝဲသုးပာ်ဖှိၣ်သ့ၣ်တဖၣ်လၢရှဲဝဲဒၣ်စခန်းသၢဖျၢၣ်အဂ့ၢ်အံၤ, ပမ့ၢ်ကွၢ်ဒီးကီၢ်ဆၢတၢ်အိၣ်သးအီၤဒ်န့ၣ် လၢ Cobra သုးကျိၤတပၤ အဝဲသုးကျိၤခံ သုးခိၣ်စီၤဝ့မ့ၣ်တီခိၣ်ရိၣ်မဲတပၤ ရှဲဝဲဒၣ်ဖလူစခန်းန့ၣ်စ့ၢ်ကီး, ဒီးစခန်းလၢအံၤတဖၣ်အီၤန့ၣ် မ့ၢ်ဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ KNLA ဒီး PDF သုးပာ်ဖှိၣ်တဖၣ် ထီၣ်မၤန့ၢ်ဝဲစခန်းလၢအမ့ၢ်ဝဲဒၣ်ကွံလၢၢ်တၢ ယ့တယီၤ မဲၢ်သရီထး, ဒီးစခန်းတဖၣ်အံၤန့ၣ် အဝဲတၢ်ရှဲပျီဝဲဝံၤအလီၢ်ခံဒီး KNLA ဆီလီၤဝဲတၢ်ဘံၣ်တၢ်ဘၢဖဲကီၢ်ဆၢ ဃုာ်ဒီး PDF သ့ၣ်တဖၣ်ဒီးထီၣ်ဆီလီၤပှဲၤလီၤသုးဂံၢ်ဘါ ခဲလၢာ်ခဲဆ့န့ၣ် PDF SOF သုးခိၣ်လၢအမ့ၢ် ကိုအောင်ဆန်းရှန် တဲဘၣ်ဝဲဒၣ်တၢ်ကစီၣ်ဒီးရှဲပၠးဝဲဒၣ်ဒ်အံၤလီၤ. KNLA ဒီး SOF P2 အဝဲ 999 နွံလွံၢ်ဖျၢၣ်မ့ၢ်နီၤ ခွံလွံၢ်ဖျၢၣ် အသုးရ့ၣ်လီၤဆီဒီး drone အပှၤသ့ၣ်တဖၣ် ပာ်ဖှိၣ်ထီၣ်အသးဒီး စခန်းဒ်အမ့ၢ်ဝဲဒၣ်ကွံလၢၢ်တၢစခန်း မဲၢ်သရီထး ဒီးယ့တယီၣ်စခန်းသ့ၣ်တဖၣ်အံၤန့ၣ် လၢတၢ်ဆၢကတီၢ်စးသီ လၢတၢ်ဆၢကတီၢ်စးသီတီၢ်ပူၤ အဝဲဒၣ်ပကသ့ၣ်ညါလၢ အဝဲစးသီတီၢ်ပူၤအံၤန့ၣ် လၢသုးမီၤစိရိၤသ့ၣ်တဖၣ်အတၢ်ဆှၢထီၣ်ဆှၢလီၤသုးတၢ်ဘံၣ် သုးဂံၢ်ဘါမ့ၢ်ဂ့ၤ, ခီပညီဆှၢထီၣ်ဆှၢလီၤစ့ၢ်ကီးမ့ၢ်ဂ့ၤ, ဆှၢထီၣ်ဆှၢလီၤတၢ်အီၣ်တၢ်အီမ့ၢ်ဂ့ၤ, ပခိၣ်ခးမၤတံာ်တာ်အဝဲသ့ၣ်ထီဘိန့ၣ်လီၤ တဲဝဲဒၣ်. ဒီးစခန်းတဖၣ်ပလဲၤခး တၢ်အဝဲသ့ၣ်ခဲအံၤခဲအံၤလီၤ. ခီပညီလဲၤခးဝဲခဲအံၤခဲအံၤစ့ၢ်ကီးလီၤ. ဘၣ်ဃးတၢ်ဂ့ၢ်အံၤ ပထုးထီၣ်ပာ်ဖျါထီၣ်ဝဲဖဲလါမးၡး 23 သီ 2024 အနံၤန့ၣ်လီၤ တဲဝဲဒၣ်. ဆၢကတီၢ်ခဲအံၤ KNLA ဒီး PDF SOF ပမၤဝဲတၢ်လဲၤ ပမၤဝဲဒၣ်တၢ်လဲၤထီၣ်ရှဲပျီဟီၣ်ကဝီၤ တၢ်မၤလဲၢ်ထီၣ်ဟီၣ်ကဝီၤဒီး ဆီလီၤအါထီၣ်က့ၤပသုးဂံၢ်ဘါတၢ်ဘံၣ်တၢ်ဘၢဝးဝးလၢကီၢ်ဆၢဘၣ်ဃးဒီး သုးမီၤစိရိၤကီၢ်ဆၢစခန်းသၢဖျၢၣ်အံၤ လီၤဝဲဒၣ်လၢ KNLA PDF သုးပာ်ဖှိၣ်သ့ၣ်တဖၣ်အစုဒုၣ်စုတီၤဖီလာ်ခဲလၢာ်လံန့ၣ်လီၤ. လၢတၢ်ကဖီၣ်ဂၢၢ်ဖီၣ်ကျၢၤဟီၣ်ကဝီၤတၢ်ဘံၣ်တၢ်ဘၢ ရှဲပျီလဲၢ်ထီၣ်ဟီၣ်ကဝီၤ ဒီးဆီလီၤသးလၢကီၢ်ဆၢဒုး ပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်မၤသကိးမူဒါဒီး အဝဲ ရဲၣ်ကျဲၤဝဲဒၣ်ဒီးမၤသကိးဝဲဆီလီၤသကိးသးန့ၣ်လီၤ. ခီပညီန့ၣ် ကိုအောင်ဆန်းရှန် စံးဝဲဒၣ်န့ၣ်လီၤ. တဲဝဲဒၣ် ဟီၣ်ကဝီၤ သုးမီၤစိရိၤစခန်းလွံၢ်ဖျၢၣ်အံၤ ဖဲ တကဝီၤဃီအံၤ ဖဲအပူၤကွံာ် 2023 အဆၢကတီၢ်အခါန့ၣ် ခီပညီန့ၣ် မုၢ်ကီၢ်န့ၣ် ပာ်ဖျါသၢဖျၢၣ်လီၤ. သနာ်က့တၢ်ဘျးစဲန့ၣ် အိၣ်ဝဲဒၣ်လွံၢ်ဖျၢၣ်နီၤ ခီပညီပာ်ဒီးဖိဆံးမုၢ်စခန်းတဖျၢၣ် 2023 အခါအံၤန့ၣ် ဆၢကတီၢ် လၢ 2023 ဆၢကတီၢ်အခါန့ၣ် သုးမီၤစိရိၤသ့ၣ်တဖၣ်ဆှၢထီၣ်ဝဲဒၣ်တၢ်အီၣ်တၢ်အီအကျဲမ့ၢ်ဂ့ၤ, တၢ်ဆှၢထီၣ်ဆှၢလီၤဝဲဒၣ်သုးဂံၢ်ဘါကျဲဝဲန့ၣ် ပခးဒီးမၤတံာ်တာ်အဝဲသ့ၣ်ထီဘိလီၤ. ဆၢကတီၢ်ဖဲန့ၣ်အခါ သုးမီၤစိရိၤတကပၤ တၢ်သံတၢ်ဘၣ်ဒိဒီးတၢ်ဖီၣ်သမူချုးဝဲအိၣ်ဝဲစ့ၢ်ကီးလီၤ. ခီပညီ စစ်သုံ့ပန်း အိၣ်ဝဲစ့ၢ်ကီးလီၤ. ဒီးတၢ်မၤန့ၢ်ဃုာ်ဝဲဒီးတၢ်စုကဝဲၤကအိၣ်ဝဲလီၤ. ဖဲ 2023 နံၣ်အဆၢကတီၢ်အခါ အဆိကတၢၢ် သုးမီၤစိရိၤစခန်းလၢတၢ်ဆီလီၤဝဲလၢကီၢ်ဆၢတဖၣ်ဒ်အမ့ၢ်ဝဲ ယ့တဆှီစခန်း အလီၢ်ခံတကပၤ မုၢ်နုာ်တကပၤ ဒ်အမ့ၢ်ဝဲ ဖိဆံးမုၣ်စခန်း, ကွံလၢၢ်တၢ်စခန်း, မဲၢ်သရီထၣ်စခန်းတဖၣ်အံၤ ပတထီၣ်ခးအဝဲသ့ၣ်တဘျီဃီဘၣ်. အိၣ်ဒၣ်ပမၤတံာ်တာ်အဝဲသ့ၣ်လၢတၢ်ဆှၢထီၣ်ဆှၢလီၤ တၢ်အီၣ်တၢ်အီအကျဲ ပလူၤခးစဲးပြဲးဝဲသ့ၣ်လၢကျဲဒ်အံၤ, ဒီးဆှၢထီၣ်ဝဲသုးစ့ၢ်ကီးသ့ၣ်တဖၣ်အကျဲထီဘိတဘိယူၢ်ဃီအဃိ တဲဝဲဒၣ် အဝဲမီၤစိရိၤသုးသ့ၣ်တဖၣ်အံၤန့ၣ် လၢ KNLA ဒီး PDF တပၤခိးခးဝဲလၢကျဲဝဲဒ်အံၤအဖီခိၣ်အဃိ, ဖဲန့ၣ်ဆၢကတီၢ်အခါန့ၣ် 2023 တီၢ်ပူၤခါ တၢ်ဖီၣ်သမူချုးဝဲ မီၤစိရိၤသုးသံဝဲ တၢ်ဖီၣ်သမူချုးဝဲ 19 ဂၤဒီး မၤန့ၢ်စ့ၢ်ကီးဝဲတၢ်စုကဝဲၤ ဒိၣ်ထီၣ်အဒိၣ်ဒၣ်စံးခဲလၢာ် 30 ဘျဲၣ်ဃၣ်ဃၣ်စ့ၢ်ကီးန့ၣ်လီၤ. ကိးအီၤစၣ်စၣ်ရှဲပၠးဝဲကဒီးဒ်အံၤ, ပန့ၢ် ဖဲန့ၣ်ဝံၤအလီၢ်ခံ လၢပထီၣ်မၤန့ၢ်တ့ၢ်စ့ၢ်ကီးဒီး အဝဲပထီၣ်ခးတဘျီဃီစ့ၢ်ကီးဒီးကွံလၢၢ်တၢ်စခန်းန့ၣ်လီၤ. ဘၣ်ဆၣ်သနာ်က့ ခီဖျိလၢသုးမီၤစိရိၤတကပၤ တၢ်ဟဲခးစၢၤလီၤတၢ်လၢကဘီယူၤ ဟဲတၢၤလီၤမ့ၣ်ပိၢ်အါဝဲအဃိဒီး ပဘၣ်ဂုၤက့ၤပခံ, မီၤစိရိၤသုးသ့ၣ်တဖၣ် က့ၤဆီလီၤက့ၤအသးဖဲကွံလၢၢ်တၢ်စခန်းဒီး မၤကဒီးဖဲ 2023 တီၢ်ပူၤ လါနိၣ်ဝ့ဘၢၣ် 2 သီန့ၣ် ပထီၣ်သဖိခးကဒီးဝဲဒၣ်န့ၣ်လီၤ. ခီပညီန့ၣ် ထီၣ်ဝဲဒၣ်နီၤ ထီၣ်ဝဲဒၣ်ဝံၤအလီၢ်ခံ မီၤစိရိၤသုးတနီၤ ဃ့ၢ်ထီၣ်က့ၤလၢအသုးကလၢၤပူၤ တအိၣ်ဝဲဖဲန့ၣ်လၢၤဘၣ်ဒီး အဝဲပလူၤခးက့ၤအဝဲသ့ၣ်လၢတၢ်ဘၣ်တီၤန့ၣ် သံဝဲဒၣ်လွံၢ်ဂၤ ပမၤန့ၢ်စ့ၢ်ကီးဒီးကျိတခိၣ်လီၤ. ဒီးသုးမီၤစိရိၤတနီၤနီၤ ဃ့ၢ်နုာ်လီၤဆူကၠီၣ်တဲၣ်ကီၢ်ဒီး က့ၤနုာ်လီၤကဒါက့ၤလၢကီၢ်ပူၤ က့ၤပာ်ဖှိၣ်အသးဒီးယ့တယီၣ်စခန်းသုးကလၢၤသ့ၣ်တဖၣ်န့ၣ်လီၤ. ဖဲလါမၢ်ၡး 19 သီ 2024 အနံၤ ပစးထီၣ်ကဒီးတၢ်ဒုးလၢမဲၢ်သရီထၣ်ဟီၣ်ကဝီၤဖဲန့ၣ် ပထီၣ်ရှဲက့ၤဝဲမီၤစိရိၤသုးကလၢၤဖဲန့ၣ်န့ၣ်ဒီး စခန်းပူၤမီၤစိရိၤသုးသံတီၢ်ဝဲယဲၢ်ဂၤ ဒီးအစုကဝဲၤသ့ၣ်တဖၣ်ပမၤန့ၢ်ခဲလၢာ်ခဲဆ့ဖဲန့ၣ် အခိၣ် 60 ဘျဲၣ် ကျိဒိၣ်ကျိထီခဲလၢာ်, မီၤစိရိၤသုးလၢအဂၤသ့ၣ်တဖၣ်ဃ့ၢ်နုာ်လီၤဝဲဆူကၠီၣ်တဲၣ်ကီၢ်ဒီး တုၤမ့ၢ်တၢ်ကစီၣ်ဃုထီၣ်ဒ်အံၤ တၢ်ရဲၣ်တၢ်ကျဲၤအိၣ်လၢပကထီၣ်ခးကဒီးယ့တယီၣ်စခန်းအခါ မီၤစိရိၤသုးသ့ၣ်တဖၣ် ဂုာ်ကျဲးစၢးဃ့ၢ်သဖိထီၣ်က့ၤဒီး ဃ့ၢ်နုာ်လီၤဝဲဆူကၠီၣ်တဲၣ်ကီၢ်တကပၤခဲလၢာ် အဝဲမဲၢ်သရီထၣ်စခန်းဒီးယ့တယီၣ်စခန်းအံၤန့ၣ် မီၤစိရိၤသုးခဲလၢာ် ပတယာ်လၢနီၣ်ဂံၢ်ကအိၣ်ဝဲ 100 ဃၣ်ဃၣ် လၢဃ့ၢ်နုာ်လီၤဝဲဆူကၠီၣ်တဲၣ်ကီၢ်န့ၣ်လီၤ. ဆၢကတီၢ်ခဲအံၤ ဟီၣ်ကဝီၤစခန်းဒ်အမ့ၢ်ဝဲ ကွံလၢၢ်တၢ်, မဲၢ်သရီထၣ် ဒီးယ့တယီၣ်စခန်းသ့ၣ်တဖၣ်အံၤဟီဒုန့ၣ် KNLA ဒီး PDF တဖၣ်ရှဲပျီကွံာ်ဝဲမ့ၣ်ပိၢ်ဖဲလါမၢ်ၡး 21 သီ 2024 နံၣ်ဝံၤအလီၢ်ခံဒီး ခဲအံၤတၢ်ရှဲဝံၤမ့ၣ်ပိၢ်ဟီၣ်ကဝီၤဝံၤဒီး KNLA ဒီး PDF သ့ၣ်တဖၣ်ဆီလီၤက့ၤဝဲသုးဂံၢ်ဘါဒီးတၢ်ဘံၣ်တၢ်ဘၢ မၤဂ့ၤထီၣ်က့ၤသုးဟီၣ်ကဝီၤတၢ်အိၣ်သးသ့ၣ်တဖၣ်န့ၣ် ကိးအီၤစၣ်စၣ်စံးဝဲဒၣ်န့ၣ်လီၤ. ဆိကမိၣ်ဒီပုၢ်ဒီဝဲၢ်ကနၢ်ပၢၢ်ရှဲလီၤမ့ၢ်နီၤ အဝဲန့ၣ်ဘၣ်ဃးတၢ်ဂ့ၢ် အဝဲန့ၣ်ဒီး တကးဘၣ်မဲာ်ညါန့ၣ် ပၣ်ဃုာ်လၢဖလူစခန်းတဖျၢၣ်န့ၣ်မ့ၢ်နီၤ အဝဲန့ၣ်အီၤဒုဒီး အဝဲပာ်ဖျါဝဲန့ၣ် တၢ်ဂ့ၢ်သၢဖျၢၣ်အံၤလီၤမ့ၢ်နီၤ အဃိသတးဒီး စခန်းဒုပၣ်ဒံး သနာ်က့မ့ၢ်ဖိဆံးမုၣ်ဒု ဃုကျဲလၢကစံၣ်ဖျိးလဲၤလါလၢယဲၢ်နီၤ. ပကလဲၤကဒီးဝဲဒၣ်တၢ်ကစီၣ်လၢသုးက့ယဲၢ်မုၢ်တြီၢ်တကပၤ ဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်တၢ်ကျိၤန့ၣ်ကွဲးလီၤဝဲဒ်အံၤ ခီပညီန့ၣ် ခီပညီဝဲဒၣ်ကွဲးလီၤဝဲဒ်အံၤနီၤ KNLA သုးက့နီၣ်ဂံၢ်ယဲၢ် drone ကရူၢ်ခးဝဲပယီၤသုးကီၣ်ကးအပှၤသံဒီး ဘၣ်ဒိဝဲဃုဂၤ ဒီးပယီၤသုးကီၣ်ကးကဘီယူၤတ့ၢ်လီၤဝဲမ့ၣ်ပိၢ် တပယူာ်ဃီလၢကမျၢၢ်ဒူသဝီ 3 သီတီၢ်ပူၤလံ သုးက့ယဲၢ်န့ၣ် ယါလီၤဝဲခဲန့ၣ်ဘၣ်ယၤ ထီၣ်ဘးဘိလၢကယၤလံမ့ၢ်နီၤ. တၢ်ကစီၣ်န့ၣ် KNU မုၢ်တြီၢ်တၢ်ကစီၣ် လါမၢ်ၡး 23 သီ 2024 အနံၤ ဖဲတနံၤအံၤ လါမၢ်ၡး 23 သီ 2024 အနံၤ 11 နၣ်ရံၣ်အဆၢကတီၢ် KNLA သုးက့နီၣ်ဂံၢ်ယဲၢ် drone ကရူၢ်ခးဝဲပယီၤကီၣ်ကးအပှၤ လၢအအိၣ်ဖဲမးထီဒီးထံဂ့ၢ်လိာ်တိၤအဘၢၣ်စၢၤန့ၣ်လီၤ. တကတီၢ်ဃီ တကတီၢ်ဃီ ပယီၤသုးကီၣ်ကးအပှၤဘၣ်ဒိဝဲသၢဂၤ လၢအမ့ၢ်သုးဒ့ခိၣ်ခံတဂၤ, သုးယဲၢ်ခိၣ်တဂၤဒီးသုးဖိတဂၤန့ၣ်လီၤ. မၤကဒီးဖဲဟါခီ 12 နၣ်ရံၣ် အဝဲ ခီပညီမုၢ်ဃ့ၢ်လီၤ 12 နၣ်ရံၣ်တခီအဆၢကတီၢ်န့ၣ် KNLA သုးက့နီၣ်ဂံၢ်ယဲၢ် drone ကရူၢ်နုာ်လီၤခးဝဲ ပယီၤသုးကီၣ်ကးကရူၢ် ခမရ 406 အပှၤဖဲမးထီ ဖဲမးထီ ကူ အဝဲစံၣ်ဘၢၣ်စၢၤ မးထီဒီးကူ ကူစံးအဘၢၣ်စၢၤန့ၣ်လီၤ. မးထီဒီးကူစံးအဘၢၣ်စၢၤန့ၣ်လီၤ. ပယီၤသုးကီၣ်ကးပှၤသံဝဲခံဂၤ လၢအမ့ၢ်သုးစကီးတဂၤဒီးသုးယဲၢ်ခိၣ်တဂၤဒီး ဘၣ်ဒိဝဲသုးဒ့ခိၣ်ခံဂၤန့ၣ်လီၤ. တကတီၢ်ဃီ ပယီၤသုးကီၣ်ကးအပှၤခးလီၤဝဲတၢ် လၢ drone တ့ၢ်လီၤန့ၢ်ဝဲ အသကိးတၢ်အီၣ်တၢ်အီလၢကျိချံမျိာ်သၣ်တဖၣ်လၢ အဘူးဒီးဖၣ်ပူၣ်သုးကလၢၤတဖၣ်န့ၣ်လီၤ. တဲဝဲဒၣ်မ့ၢ်နီၤ တနံၤဃီတီၢ်ပူၤဖဲ ဂီၤခီ 5 နၣ်ရံၣ် မံးနံး 30 တုၤဝဲလၢ အဝဲ 6 နၣ်ရံၣ် 25 မံးနံးအဆၢကတီၢ်န့ၣ် ပယီၤသုးကီၣ်ကးကဘီယူၤတ့ၢ်လီၤဝဲမ့ၣ်ပိၢ် 70 ဖျၢၣ်ဖဲလူၤသီကီၢ်ဆၣ် ဘီသ့ၣ်ထၣ်ကရူၢ်ပူၤ သဝီလၢအမ့ၢ်ဝဲ တၤဒိၣ်ထၣ်သဝီ, နံၤဒိၣ်ထၣ်သဝီ, ဒီး ထူမီၣ်ဒၢသဝီပူၤန့ၣ်လီၤ. ခဲလၢာ်ခဲဆ့န့ၣ် သဒၣ်ဝဲတၢ်သၢသီအံၤန့ၣ် ထီၣ်ဘးဖျၢၣ် 300 ဘျဲၣ်ဃၣ်ဃၣ်လံမ့ၢ်နီၤ. အဝဲန့ၣ်လီၤ. ဒ်န့ၣ်အသိး ဖဲမဟါတနံၤ လါမး 22 သီ 2024 အနံၤစ့ၢ်ကီး စးထီၣ်ဟါခီ 5 နၣ်ရံၣ် 5 မံးနံး တုၤလၢ 6 နၣ်ရံၣ် 5 မံးနံး အဆၢကတီၢ် ပယီၤသုးကီၣ်ကးကဘီယူၤဟဲခးလီၤတၢ်ဖဲဘီသ့ၣ်ထၣ်ကရူၢ် သဝီသၢဖျၢၣ်အပူၤ ဒ်အမ့ၢ် ထူမီၣ်ဒၢသဝီ ဒီးတၤဒိၣ်ထၣ်သဝီ ဒီးနံၤဒိၣ်ထၣ်သဝီပူၤန့ၣ် ဒီးတ့ၢ်လီၤဝဲမ့ၣ်ပိၢ် 40 ဖျၢၣ်န့ၣ် ပယီၤသုးကီၣ်ကးကရူၢ်ကဘီယူၤတ့ၢ်လီၤမ့ၣ်ပိၢ် ဘျီဝဲအံၤ ကမျၢၢ်တၢ်ဘၣ်ဒိဘၣ်ထံးတအိၣ်ဝဲဘၣ်အဂ့ၢ်န့ၣ်လီၤ. အဝဲန့ၣ်လၢသုးက့ 5 တပၤန့ၣ် ကိၢ်ကိၢ်လၢၤလၢၤ တၢ်ပျၢၤဒိၣ်ဒိၣ်မုၢ်မုၢ်လီၤ. သုးက့ 6 နၣ်ရံၣ်ယၤ သုးက့ 7 နၣ်ရံၣ်စးထီၣ်လံမ့ၢ်နီၤ. အဃိတၢ်န့ၣ် ခဲအံၤဒီပုၢ်ဒီဝဲၢ်လၢကမျၢၢ်သ့ၣ်တဖၣ်ဒီး တၢ်ကီတၢ်ခဲဒုးကဘၣ်ကွၢ်ဆၢၣ်မဲာ်အါထီၣ်လီၤ. လၢကျိချံတၢ်ပၢၢ်စၢၤနီၤ သုးအဝဲ တၢ်လၢသုးအီၤဒီးအိၣ်ဒီး စဲးသွဲမီ အိၣ်ဒီး ဝဲ cover ဒံး ကမျၢၢ်အီၤဒုးန့ၣ် ဘၣ်ဖူလၢမုၢ်ထီၣ်မုၢ်နုာ် တၢ်ကဒုးအီၤကကဲထီၣ်လၢမုၢ်ထီၣ်လၢမုၢ်နုာ်အီၤတယာ်ဝဲတဘၣ်ဘၣ်ကမျၢၢ်န့ၣ်မ့ၢ်နီၤ. တၢ်လၢတၢ်သုးအီၤဒုးဒီး နကဒုးတၢ်နကလဲၤရၤလီၤဆိတသ့စ့ၢ်ကီးဘၣ်အဃိန့ၣ် ကမျၢၢ်ဒုးလၢလီၢ်လၢကျဲန့ၣ် ကဘၣ်ဟးစံၣ်တယာ်ဘၣ်စၢၤဝဲလီၤမ့ၢ်. အဃိတၢ်န့ၣ် ပမ့ၢ်က့ၤကွၢ်ဒီးတကပၤန့ၣ် လၢထံဖိကီၢ်ဖိကမျၢၢ်န့ၣ် တၢ်ကီတၢ်ခဲအိၣ်ယံၤ ကမျၢၢ်မ့ၢ်ဖှီၣ်န့ၣ် နသုးဖှီၣ်လီၤ. ကမျၢၢ်မ့ၢ်လီၤဒိန့ၣ်လီၤဒိလီၤ. ဒီးသုးလၢအမ့ၢ်အိၣ်ကဲဒိၣ်ကဲထီဒံးဒုး အိၣ်ဒၣ်မၤနၢၤအီၤကမျၢၢ်လီၤမ့ၢ်နီၤ. အဃိန့ၣ် သုးန့ၣ် အဂံၢ်အဘါန့ၣ် မ့ၢ်ဒၣ်ကမျၢၢ်လီၤ. အဝဲဒၣ်ခီပညီန့ၣ် ကမျၢၢ်မ့ၢ်အိၣ်မးနသုးအိၣ်လီၤမ့ၢ်ယၤ သုးဒီးဟဲကဲအီၣ်ကျဲပလီၢ်. တမ့ၢ်လၢသုးဖိသုးလံၤကဲသုးတအိၣ်လၢစးလီၤ. အိၣ်ဒၣ်ကမျၢၢ်ဖိလဲၤကဲသုးကဲလီၤမ့ၢ်နီၤ. အဃိန့ၣ် ကမျၢၢ်မ့ၢ်ကဲဒိၣ်န့ၣ် နသုးန့ၣ်အီၣ်ဘၣ်အီဘၣ်ဂ့ၤလီၤ. ဂံၢ်ဘါဆူလီၤ. ကမျၢၢ်မ့ၢ်ဖှီၣ်ဒီး နဖှီၣ်စ့ၢ်ကီးလီၤမ့ၢ်နီၤ. အခီပညီဒီးအဝဲ တၢ်ဖံးအီၣ်မၤအီၣ်မ့ၢ်တဘၣ်လီၢ်ဖီဒ့ဘၣ်ဒီး လၢတကဆီၣ်ထွဲမၤစၢၤနၤတဖၣ်ဒီး ကမျၢၢ်တၢ်ဂံၢ်တၢ်ဘါတအိၣ်ဘၣ်နီၤ. တၢ်လၢပမုၢ်လၢ်သ့န့ၣ် မ့ၢ်ဝဲကမျၢၢ်လၢအိၣ်ဘူးဒီးပှၤလၢ ပတၢ်ဟူးတၢ်ဂဲၤသ့ၣ်တဖၣ်ဟီၣ်ကဝီၤလီၤ. အဝဲန့ၣ်မ့ၢ်ဝဲဒၣ်ပကညီဖိတၢ်အိၣ်သး ကြၢးလၢပသ့ၣ်ညါမ့ၢ်နီၤ. ဒ်လဲၣ်ဒ်လဲၣ်အီၤဒုးဒီး ခဲအံၤဒီးပလဲၤဝဲဒၣ်လၢတၢ်ကစီၣ်ဝံၤလံ လၢယံၤကွဲဒီးန့ၣ် အဝဲပသ့ၣ်ညါလၢ ခဲအံၤန့ၣ် သုးက့ 7 ထီၣ်မၤန့ၢ်ဝဲလံမ့ၢ်နီၤ. စခါဒုးဒိၣ်အဆံးအီၤဒုးဒီး ဒိးသန့ၤအသးလၢ စခါဒိၣ်အံၤ စခါဆံးအံၤ အဝဲ တၢ်လၢတၢ်ဒုးန့ၣ် အဝဲ တၢ်န့ၣ်မ့ၢ်တဘၣ်တီၤဘၣ်သံလီၤမ့ၢ်နီၤ. အခီပညီတနီၤကတဲဝဲ စခါဆံးလီၤ, တနီၤတဲဝဲစခါဖးဒိၣ်ကံနီၤ. ကျိန့ၣ်နစးဘျးဝဲဒီပုၢ်ဒီဝဲၢ် နခးဝဲဆူၣ်အံၤကၢ်အံၤ ဘၣ်နသံဒ်သိးသိးလီၤမ့ၢ်နီၤ. နခွဲးဝဲမ့ၢ်ခွဲးကယီကယီန့ၣ် နခွဲးလီၤဘျးဝဲနီၤ အဝဲကဖျိးအီၤတယၢၢ်ယၤလဲၣ်, နခွဲးဝဲဆူၣ်ဆူၣ်န့ၣ် ကဖျိးတယၢၢ်ယၤလဲၣ်, အလဲၤတၢ်ဘၣ်သံဒ်သိးသိးလီၤ. အဃိန့ၣ် တၢ်ဒုးလံလီၤဒုးန့ၣ် အဒိၣ်ဂ့ၤအဆံးဂ့ၤန့ၣ် တၢ်ဒုးဆံးန့ၣ် တၢ်သံတၢ်ပှၢ်အိၣ်အါသ့, တၢ်ဒုးဒိၣ်တၢ်သံတၢ်ပှၢ်အိၣ်စးသ့လီၤ. တၢ်ဒုးလံလီၤဒုးန့ၣ် တုၤလၢဒုးလီၤယၤလိာ်သးလီၤဒုးန့ၣ် တၢ်ဘၣ်လဲလိာ်သးသမူဒီးသွံၣ်ထံဖံးညၣ်နီၢ်ခိက့ၢ်ဂီၤလီၤ. ကြၢးနၢ်ပၢၢ်စ့ၢ်ကီးဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် ဒ်လဲၣ်ဒ်လဲၣ် ဟါလၢကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်ဆူလၢ်လၢ် တၢ်အိၣ်သးတၢ်ကစီၣ်မ့ၢ်အိၣ်ဒံးလၢအဂုၤအဂၤသ့ၣ်တဖၣ်ဒီးကစဲးပာ်ဖျါန့ၢ် ဒီပုၢ်ဒီဝဲၢ်လၢခံတပတီၢ် ဟီၣ်ကဝီၤတၢ်အိၣ်သးခဲခဲအံၤ ဘၣ်ယဲလၢသုးက့ 4 တကပၤန့ၣ်ဂ့ၤ ပနၢ်ဟူလၢ အဝဲ KTLA တကပၤဒီး PDF တဖၣ်ဃုဂဲၤဝဲ ဒီးလၢအသ့ၣ်သနၢၣ်ဒၣ်ဝဲဒီးမၤဝဲလၢအဂ့ၤကတၢၢ်စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် အဝဲတၢ်ကစီၣ်ဝဲန့ၣ်ဒီးဟးအီၤလံ ဒီးဒီပုၢ်ဒီဝဲၢ်အဂၤသ့ၣ်ညါထွဲဒံးစ့ၢ်ကီးနီၤ. သုနုာ်လီၤကနၣ်လၢဒီပုၢ်ဒီဝဲၢ်လၢ အမၤတၢ်ကစီၣ်ဝဲၤကျိၤဝဲၤဒ့သ့စ့ၢ်ကီးလီၤ. ယဲတၢ်ကစီၣ်ဖဲအံၤဒီးတၢ်ဆၢကတီၢ်ယံာ်လံမ့ၢ်နီၤ. ခီပညီတၢ်ဂ့ၢ်လွံၢ်ခါလံမ့ၢ်နီၤ. ဒီပုၢ်ဒီဝဲၢ်တဖၣ်ကနၢ်ပၢၢ်ထွဲဝဲ ကသ့ၣ်ညါထွဲဝဲစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤလၢမ့ၢ်တလၢတပှဲၤဘၣ်သ့ၣ်တဖၣ်န့ၣ် ဟီၣ်ကဝီၤတၢ်လီၢ်သ့ၣ်တဖၣ်လၢမ့ၢ်တလီၤတံၢ်လီၤဆဲးဘၣ်န့ၣ် သုကွဲးလီၤဖဲ comment သ့ ဒီးဒီပုၢ်ဒီဝဲၢ်အဂၤလၢကသ့ၣ်ညါထွဲဒီးကဖးဘၣ်ဝဲဒီးကနၢ်ပၢၢ်သ့အီၤဒၣ်စ့ၢ်ကီးန့ၣ်လီၤ. တၢ်ဘျုး မ့မ့ၢ်လၢဟဲ comment ဒၣ် လၢပကတဲဒိ အဝဲဒုးအိၣ်ထီၣ်တၢ်သဘံၣ်သဘုၣ်လၢကညီဖိတပၤဒီးတပၤတၢ်ထံၣ်မးဖီခိၣ်ဒ်န့ၣ်တဖၣ်န့ၣ် တကဲထီၣ်တၢ်ဘျုးတၢ်ဖှိၣ်လၢပကညီဖိအဂီၢ်က့ဘၣ်. ကကဲထီၣ်ဝဲတၢ်ဘၣ်အ့ၣ်တၢ်လိၤတၢ်သ့ၣ်တဖၣ်န့ၣ်ဒုး တပၤတပၤမ့ၢ် comment ပှၤသ့ၣ်တဖၣ်န့ၣ် ယဒုးဟးထီၣ်က့ၤလၢ အဝဲသ့လီၤမ့ၢ်နီၤ, ယ delete အီၤသ့လီၤ. ဘၣ်မနုၤအဃိလဲၣ်န့ၣ် မ့ၢ်လၢယဲတဂၤအဂီၢ် ယတၢ်ဖးန့ၣ် တၢ်ဂ့ၢ်ကီတအိၣ်လၢယဂီၢ်ဘၣ် နဟဲဆိၣ်ယၤနဟဲထုးယၤတၢ်ဂ့ၢ်ကီတအိၣ်ဘၣ်. ခီပညီလၢ မၤဃူမၤဖိးသကိးပပှၤကလုာ်လၢပကျဲသနၢၣ်ဒၣ်မ့ၢ်တသ့ဘၣ်န့ၣ် မ့ၢ်လီၤမၤလီၤဖးထီၣ်ပပှၤကလုာ်လၢ ကျဲအဂၤတဘိဘိပှၤဒ်သ့ၣ်တဖၣ်န့ၣ် ပတဆူလၢပခိၣ်နူာ်ပူၤမးမ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ဒီပုၢ်ဒီဝဲၢ်မ့ၢ်နီၤ. ပဝဲကညီဖိခဲလၢာ်န့ၣ် ပဘၣ်ဃူဘၣ်ဖိးလီၤ. ပမ့ၢ်တဃူတဖိးဘၣ်န့ၣ် ပတၢ်မုၢ်လၢ် ပဃူတသ့ဘၣ်နီၤ. တနီၤဒုးကဃူဂဲၤဝဲအိၣ် တနီၤတဃူတဂဲၤဘၣ်အိၣ်န့ၣ်လီၤ. ဒ်လဲၣ် တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ် တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.